စဝၤဒံခး ဂီၤနံၤဟါလၢအဂ့ၤ FC လီၤအဲၣ်ဒိးပရံသးဒိၣ်တၢ်ဂ့ၤကိးဂၤကိးဂၤနီၤ. ကဲတနံၤညါအံၤ ယဟဲတဲပၠးလီၤဘၣ်ဃးဒီး ဒ်သိးလၢ တၢ်လီၤဆီလၢ နီၢ်ခိၣ်ချၢနီၤ. ကဲ တၢ်လၢတၢ်လီၤဆီလၢနီၢ်ခိၣ်ချၢန့ၣ် မ့ၢ်ကမၤသးဒ်လဲၣ်. ကဲ ပကလဲၤကနၣ်ဘၣ်တကိးနီၤ. ကဲ တမုၢ်တကိးသ့ၣ်နီၤ ဘၣ်ဃးဒီးတချုးလဲၤလၢ တၢ်လီၤဆီလၢနီၢ်ခိၣ်ချၢဒံးဘၣ်န့ၣ် ပကစးထီၣ်ဒ်သိးလၢအဝဲနီၢ်ခိၣ်ချၢအံၤနီၤ. ပမ့ၢ်ကွၢ်လီၤ ပမ့ၢ်ကွၢ်လီၤန့ၣ် နီၢ်ခိၣ်ချၢတၢ်ကအိၣ်ကိးမံၤကိးက့လီၤနီၤ. အဃိသတးန့ၣ် တၢ်ကအိၣ်ကိးမံၤကိးက့အခိၣ်ဃိန့ၣ် တၢ်တခါဒီးတခါန့ၣ် အတဒ်သိးဘၣ်နီၤ. နကွၢ်သ့ၣ်ထူၣ်ဝၣ်ထူၣ်နာ်က့ၤ သ့ၣ်ထူၣ်ဝၣ်ထူၣ်လီၤ အတဒ်သိးဒံးဘၣ်နီၤ. အဒ့လဲၤ မ့ၢ်အဒ့အက့ၣ်အကူဧါ အတဒ်သိးဘၣ်. ကဲ ပတကွၢ်ကၠိတၢ်လၢအယံၤဘၣ် ပကွၢ်ဖဲအဘူးဘူးလီၤ. ဖဲယစုနၢယဲၢ်ဘိလီၤ အဒ်သိး အဒ်သိးနီၤ အဖုၣ်ထီမ့ၢ်ဧါ. အဃိသတးန့ၣ် အဖုၣ်ထီအခိၣ်ဃိန့ၣ် တၢ်ခဲလၢာ်လၢနီၢ်ခိၣ်ချၢအံၤ တၢ်တဒ်သိးဧါ, တၢ်လီၤဆီအခိၣ်ဃိန့ၣ် နီၢ်ခိၣ်ချၢနာ်က့ၤ တုၤလၢအခါန့ၣ်ဝဲ အတၢ်ဆီပလဲသးယံၤလီၤနီၤ. တၢ်အိၣ်သးခဲလၢာ်ခဲလၢာ်နီၤ အဆီပလဲသးနီၤ. ဘၣ်မတၤဒ်လဲၣ်နီၤ ပမ့ၢ်တဲလိၤလိၤန့ၣ် ဘၣ်ဆၣ်ဒီးယဟဲတဲလီၤတၢ်အံၤ ကိးမုၢ်ဆ့ၣ်ဟါဝဲဒီး အါလၢအဂ့ၤလီၤနီၤ. ဟဲတဲလီၤတၢ်န့ၣ် တၢ်ဂ့ၤတၢ်ဝါ တၢ်မ့ၢ်တၢ်တီ တၢ်ယိတၢ်ဘျၢ တၢ်နီၢ်ကီၢ်ကၢ်လဲၤလဲၤလီၤ. အဃိသတးန့ၣ် တဲတၢ်န့ၣ်မ့ၢ်လံန့ၣ် ဘၣ်ဘၣ်သ့ၣ်န့ၣ် ပကနၣ်ဝဲတမ့ၢ်ဟီန့ၣ်အိၣ်ခဲလၢာ်နီၤ. လၢ ပကနၣ်လၢအဘၣ်တၢ်န့ၣ် ဘၣ်ဘၣ်ကအိၣ်ကၢ်ကိးဂၤလီၤနီၤ. အဃိသတးန့ၣ် ပှၤကညီဟဲကုၢ်ထီၣ်နီၢ်ခိၣ်ချၢအံၤ အလီၤဆီဒိၣ်မးနီၤ. အလီၤဆီဘၣ်မနုၤလဲၣ်. တၢ်လၢတၢ်ဂ့ၤတၢ်ဝါန့ၣ် အဟံးဝဲအဲၣ်မုာ်အဲၣ်မုာ်ဒိၣ်ဒိၣ်ဘၣ်နီၤ. အမိၣ်သးဟံးဝဲလၢဒ်သိးလၢတဘၣ်လီၢ်ဘၣ်စးဘၣ်နီၤ. ပကတဲယၤန့ၣ်နီၤ. ကဲ ဘၣ်မတၤဒ်လဲၣ် အကလဲၤဟံးဝဲလၢတၢ်တဘၣ်လီၢ်ဘၣ်စးဘၣ်န့ၣ် ပကတဲဒီးတၢ်အဒိနီၤ. အခါအံၤ ယတဲနာ်က့ၤဝဲ တၢ်တဲန့ၣ် တၢ်တဲလၢအမ့ၢ်အတီအယိအဘျၢန့ၣ် အဖျၢၣ် 10 န့ၣ် အတလီၤလီၢ်ဝဲ မုၣ်ကနီၤဖိ မၤဖျါထီၣ်ကံၣ်ဒုၣ်ဖိတစဲးဘၣ်နီၤ. ကဲ မ့ၢ်ဧါမ့ၢ်ဧါ ကလဲၤသ့ကွၢ်နီၤ တမုၢ်တကိးနီၤ. အခါယတဲဒီးတၢ်န့ၣ် ဘၣ်ဘၣ်သ့ၣ်ပကနၣ်န့ၣ် ကအိၣ်ကၢ်ကိးဂၤလီၤ. ယတဲတၢ်မ့ၢ်တၢ်တီန့ၣ်နီၤ. ကဲ တမုၢ်တကိး မ့ၢ်တနာ်ဘၣ်န့ၣ် အခါအံၤ ဒ်သိးလၢယတဲလီၤတၢ်မ့ၢ်တၢ်တီန့ၣ် ဘၣ်ဘၣ်သ့ၣ်ပဟးမ့ၢ်ဟဲကွၢ်န့ၣ် ကိးlikeကိးshareသ့ၣ်မတၤန့ၣ် ဘၣ်သ့ၣ်သ့ၣ်တအိၣ်ထီၣ်ဘၣ်နီၤ ပကတဲယၤန့ၣ်နီၤ. လၢမုၣ်ကနီၤဖိကံၣ်ဒုၣ်ဖိဖျါထီၣ်လၢTikTokပူၤဧါ ရ့ပူၤဧါ ဖ့ပူၤဧါ တၢ်ဒ်န့ၣ်နီၤ. တထံၣ်ဃီလၢထံၣ်လီၤဒ် ကိးlikeကိးshare ကိးlikeကိးshare တမ့ၢ်လၢ အါလၢ ပှၤအါဂၤနီၤ ပကတဲနီၤ ပှၤအါဂၤလၢအကန့ၣ်နီၤ. ပမ့ၢ်တဲပှၤအါဂၤန့ၣ် တဲဒ်လၢတယၤ သုးထီၣ်လံနီၤ အံၤ သုးထီၣ်ရဲရဲရဲ ဝဲထံၣ်မုၣ်ကနီၤဖိကံၣ်ဒုၣ်ဖိဖျါတၢ် က့ၤကွၢ်ကဒါတထံၣ်လီၤနီၤ. ကွၢ်လီၤတံၢ်လီၤဆဲးလီၤ မ့ၢ်မတၤဒုလဲၣ်နီၤ. အလီၤဆီမးမိၢ်န့ၣ်ညါ တၢ်န့ၣ်တၢ်လီၤဆီ တၢ်န့ၣ်တၢ်လီၤဆီနီၤ တမုၢ်တကိးနီၤ. တယၤယတဲတၢ်န့ၣ်မ့ၢ်မ့ၢ်ဧါ ဟဲသ့ကွၢ်ဒီးတၢ်မ့ၢ်တၢ်တီန့ၣ်နီၤ. အဃိသတးန့ၣ် နဟဲတဲလီၤတၢ်ဂ့ၤဖဲကဂ့ၤန့ၣ် ယတဲနၤလံနီၤ အလူၤမုၣ်ကနီၤဖိကံၣ်ဒုၣ်တချုးဘၣ်နီၤ. ပတဲဂ့ၤဖဲကဂ့ၤန့ၣ် ပှၤဟံးဝဲအဲၣ်မုာ်ဘၣ်နီၤ. လၢတဘၣ်လီၢ်ဘၣ်စး လၢတမ့ၢ်ဘၣ်န့ၣ် တမ့ၢ်လီၢ်ကျဲဘၣ်န့ၣ် လၢ တၢ်တလီၤကွၢ်တကၠိမနုၤဘၣ်န့ၣ် အလဲၤဟံးဝဲမုာ်မးနီၤ လဲၤကွၢ်မုာ်မးနီၤ. ယတဲလံမုၢ်ကီၢ်နီၤ ပတဲပှၤညီဂ့ၤ ဖဲပကစၢ်လီၤနီၤ ပကွၢ်သးဝံၤလံနီၤ ပသ့ကွၢ်သးဝံၤလံအီၤ ဘၣ်မနုၤတၢ်လီၤဆီ တၢ်လီၤဆီနီၤ. အဃိသတးန့ၣ် ဘၣ်မတၤလဲၣ် ခံအခါခံလီၤဆီလီၤလံ အတဒ်သိးလၢညါဘၣ်. မ့မ့ၢ်လၢညါန့ၣ် တၢ်ကပတထံၣ်ဘၣ်ကျီဘၣ် ဘၣ်မတၤလဲၣ် phone တအိၣ်ဘၣ်ဒ်ယၤ ဖဲပခံခါန့ၣ် โทรศัพท์ phone တအိၣ်ဘၣ် ဖဲပဖိသၣ်ခွါဖိဖိထီၣ်ခါန့ၣ် တအိၣ်ဘၣ် ပတထံၣ်ဘၣ်ဘၣ်. ဖဲပလဲၤထီၣ်အိၣ်ဘီကီးလၢညါန့ၣ် ပဖိသၣ်ခွါခါန့ၣ် လဲၤဒ်န့ၣ် လဲၤဟးဒီးလၢအဝဲပီၣ်လဲၣ်နံၤန့ၣ် ထံၣ်ဒီးဝဲပှၤကံၣ်ဒုၣ်ဖျါထီၣ်ဃီန့ၣ် မဲာ်သၣ်ခံကပျီမျး နထံၣ်ဧါန့ၣ်, တၢ်လီၤဆီနၢ်ဟူဧါ, ဒီးနထံၣ်အီၤဒ်မဲာ်သၣ်ချံကပီၤဒ်ဂီၤလီၤ, အတုၤခိၣ်န့ၣ်မဲာ်သၣ်ချံဝဲဒၣ်လီၤ, ထံၣ်ဖုးထံၣ်, လဲၤကွၢ်ထံဒၣ် တၢ်လီၤဆီဒိၣ်မးနီၤ, အဃိသတးန့ၣ် အဝဲအခါန့ၣ် social media ခံအခါန့ၣ်, ဒီးပှၤမၤထီၣ်ယၤဒီးအိၣ်ဒီး Facebook ရ့ယၤ, ဒီး Facebook page, ဒီး YouTube TikTok တၢ်ဒုးန့ၣ်နီၤ, အိၣ်ဒီးဟီၣ်ခိၣ်ဃိန့ၣ် ပှၤကညီန့ၣ် ပကတဲယၤလဲၣ်, ယဆိကမိၣ်ဒုး တၢ်အိၣ်မူဒီး ကွံလၢပာ်ကၢလၢာ်နီၤ, ပကတဲယၤန့ၣ်နီၤ, ဘၣ်မတၤယတဲဘူၣ် ပှၤအါဂၤလၢ အဝဲဒ်သိးလၢအဝဲ TikTok ဂ့ၤဂ့ၤ Facebook ရ့အပီၢ်ထီၣ်အခါန့ၣ် ဒ်သိးလၢဖိဒံဖိသၣ်န့ၣ်မၤသး ပကတဲယၤလဲၣ်, မၤသးဒ်သိးလၢအဝဲတၢ်အိၣ်မူန့ၣ် အဟးဂီၤတမ့ၢ်တလၢာ်ဘၣ်နာ်က့ ဖဲအလဲၤဒုးအလဲၤတကုာ်လံနီၤ, တၢ်တဝါဒုးလဲၤလံနီၤ ယဆိကမိၣ်နီၤ, အဃိသတးန့ၣ် ဒ်သိးလၢအဝဲ ကီၢ်အမဲရကၤန့ၣ်ဒ်ယၤ, အဝဲကီၢ်ခိၣ်န့ၣ် အဝဲပံးဝဲဒ်ယၤ TikTok န့ၣ်နီၤ, အပံးဝဲခိၣ်ဃိန့ၣ် မ့ၢ်ဒုးဝဲအထံၣ်လီၤဝဲတၢ်ဘၣ်လီၢ်ဘၣ်စးအူမံၤဧါ, မ့မ့ၢ်အဝဲ တၢ်ဂ့ၢ်တၢ်ကျိၤလၢအဂၤမံၤမံၤဧါနီၤ, တၢ်တခါပထံၣ်ကၠိယဲနီၤ ပတဲကျီတဘူၣ်ယဲဘၣ်, အဃိသတးတမုၢ်တကိးနီၤ, တၢ်န့ၣ် အခါအံၤန့ၣ်ကိညါဒံးနီၤ, ခါဆူညါ အခါန့ၣ် ဖဲမုၣ်ကနီၤဖိခံဒုလၢနီၤ, ခါဆူညါန့ၣ်နီၤ, တၢ်တပာ်နီတမံၤလၢၤဘၣ်, ပျီပျ့ဒ့လဲၤထံၣ်န့ၣ်နီၤ, အမ့ၢ်လဲၤသးန့ၣ် ဘၣ်ဘၣ်သ့ၣ်မ့ၢ် ပတအိၣ်လၢၤဘၣ် ပကသံဆိဧါ သ့ၣ်ညါဘၣ်နီၤ, ပမ့ၢ်တသံဆိဘၣ်ဒီး ဘၣ်ဘၣ်ပကထံၣ်န့ၣ်နီၤ, အခါမးမဲာ်သၣ်ချံကပီၤလီၤမိၢ်န့ၣ်န့ၣ် ယဆိကမိၣ် လဲၤလၢ ဘျ့ၣ်ဆံအဝဲတၢ်တပာ်နီတမံၤန့ၣ် မဲာ်သၣ်ချံ ကျိလီၤတဖျၢၣ်ဖျၢၣ်ထဲကစၢၢ်, ယဆိကမိၣ်နီၤ, ဘၣ်တဲ သးဒ်တမ့ၢ်ဝဲန့ၣ်, တအိၣ်ထီၣ်ဝဲသးဒ်န့ၣ်, အိၣ်လၢအစှၤယါန့ၣ်နီၤ, အါလၢမဲာ်သၣ်ချံကကျိထီၣ်ကိးဂၤန့ၣ်နီၤ, ပကတဲယါန့ၣ်နီၤ, အဃိသတးန့ၣ်နီၤ, တၢ်လီၤဆီ တၢ်လီၤဆီနီၤ ဆီပလဲသး ကွ့ၢ်ကွ့ၢ်လီၤ, ဒ်ယဒ့နးထီၣ်လီၤနီၤ, ဒ်ယဒ့နးထီၣ် ဒ်ယဒ့နးထီၣ် မ့ၢ်တနာ်ဝဲန့ၣ် နခိးကွၢ်ဒီးကွၢ်, ယတဲဒၣ်န့ၣ်နီၤ, ပှၤဂၤမ့ၢ်တနာ်အီၤ မ့ၢ်ယၤဒ်နာ်အီၤထံဆးလံ, ယထံၣ်ကၠိလံဒီး, ခါဆူညါန့ၣ် ထံဆးလံ, ဘၣ်နဖိနလံၤနတဲတန့ၢ်လၢၤဘၣ်, တဲတန့ၢ်လၢၤ အသံဝဲလဲၤလၢပမဲာ်ညါလံ, ပဝဲပသးပှၢ်လီၤန့ၣ် ပခိၣ်နူာ် ဒ်သိးလၢတုၤယမူပျၢ်လၢယတကျိၤဘၣ်, ဒ်သိးလၢအသံဝဲန့ၣ် ဒိၣ်အသီဘျီန့ၣ် နတဲနာ်က့ၤဝဲကၠီမဒုလၢၤဘၣ်, ခံးဒီးခံးလီၤနီၤ, တၢ်ဃံတၢ်လဲၤ တၢ်လၢတၢ်ဃံတၢ်လၤန့ၣ် ပှၤအဲၣ်ဝဲကိးဂၤဒဲးလီၤ, လၢနးနးဝးဝးနီၤ, ပကတဲယၤန့ၣ်နီၤ, အဃိသတးန့ၣ် တၢ်ခဲလၢာ်န့ၣ် တၢ်ဟးဂီၤလၢတၢ်ဃံလၤအဃိလီၤနီၤ, မ့ၢ်ဝံၤဒီး တၢ်ဆီပလဲသးန့ၣ် ဒ်တၢ်ဃံလၤအဃိလီၤနီၤ, ပှၤကညီအိၣ်မူနီၤ တဲန့ၣ် ပှၤကညီအိၣ်မူနီၤ, ဆီပလဲတၢ်လဲၤထီၣ်လဲၤထီ ပတတဲဒံးဘၣ်နီၤ, ပတဲဖဲတၢ်အိၣ်မူကိးမုၢ်ဆ့ၣ်ဟးဂီၤနီၤ, ဘၣ်ဆၣ်ပကတဲနီၤ တမုၢ်တကိးနီၤ, တၢ်လၢပတထံၣ်ကၠိဘၣ်န့ၣ် ပတတဲဒံးဘၣ် ပကတဲဖဲပထံၣ်ဒၣ်ကိးမုၢ်ဆ့ၣ်ဟးဂီၤဖဲနီၢ်ခိၣ်ချၢတၢ်အိၣ်မူအံၤနီၤ, အဝဲန့ၣ်ဒီး ပကတဲယၤ အဝဲဒၣ်တၢ်နီၢ်ကီၢ်ကၢ်လီၤနီၤ, အဃိသတးန့ၣ် ဘၣ်မတၤယဟဲတဲအတၢ်နံၤညါန့ၣ် ဘၣ်ဃးဒီးဒ်သိးလဲၣ်ဒီး တၢ်လီၤဆီလၢနီၢ်ခိၣ်ချၢနီၤ, လီၤဆီလၢရုလီၤနီၤ, ဘၣ်ဆၣ်ဒီးတမုၢ်တကိးနီၤ, ဘၣ်ဃးလၢအဝဲတၢ်လီၤဆီလၢနီၢ်ခိၣ်ချၢဒီး ယဟဲတဲလီၤမိၢ်လီၤနီၤ, မိၢ်လၢတမုၢ်တကိးယဆိကမိၣ် ကနၢ်ပၢၢ်ကိးဂၤနီၤ, မ့မ့ၢ်ယၤန့ၣ် တမုၢ်တကိးကွၢ်တၢ်မူ တမုၢ်တကိးကွၢ် ယ clip video တမုၢ်တကိးဃ့ၢ်ဃ့ၢ်ဘါယၤ, စံးဘျုးစံးဖှိၣ်သုတလၢာ်ကၠီန့ၣ် FC ကိးဂၤဒဲးနီၤ, မၤသ့အီၣ်အိၣ်ဆူၣ်ချ့အီၤကွၢ်ဒံး bye bye.